လၢအဂ့ၤကိးဂၤဒဲး, ကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်, သးစီဆှံအတၢ်ရ့လိာ်မုာ်လိာ်, တၢ်အိၣ်ဆၢမၤစၢၤ, ဒီးတၢ်ဃူတၢ်ဖိးန့ၣ်, မ်ကလီၤဘၣ်ဝဲဒၣ်ပှၤလၢသ့ၣ်ညါခရံာ်, ဒီးတူၢ်က့ၤနာ်က့ၤအီၤကိးဂၤဒဲးတဘျီညါအံၤတက့ၢ်. မ့ၢ်တၢ်ဆၢဂ့ၤဆၢဝါလီၤ. အန့ၣ်န့ၣ်ဒ်အဲၣ်ဒိးဆၢဂ့ၤဆၢဝါစ့ၢ်ကီး, တၢ်စူၢ်လ့ၣ်ကၠိ လၢပှဲၤဒီး 25 နံၣ်, ဒ်ပာ်ပနီၣ်ဝဲဒၣ် စဲးစီၤဖုစီၤအဃိန့ၣ်, ဆၢဂ့ၤဆၢဝါဒံးလီၤ. 25 နံၣ် ဆူညါခီပၤန့ၣ်, မ်ယွၤတၢ်ထူးတၢ်တီၤ, ယွၤလၢပှဲၤဒီးတၢ်ကူၣ်စ့တဂၤန့ၣ်န့ၣ်, ကအိၣ်ဆူၣ်အိၣ်ချ့, ဒီးဆိၣ်ဂ့ၤဘၣ်ကၠိဖျၢၣ်အံၤ, စးထီၣ်လၢကၠိခိၣ်, ပှၤဘၣ်စ့ၢ်ကီးဒၣ်ဒ်ကမံးတံာ်သ့ၣ်တဖၣ်, ဒီးပှၤကၠိဖိသ့ၣ်တဖၣ်, ကဒိးတုာ်ခိၣ်ပှဲၤဝဲဒၣ်လၢခရံာ်အပူၤ ဒီးအုၣ်အသးလၢကစၢ်ခရံာ်အအိၣ်ကိးဂၤဒဲးန့ၣ်တက့ၢ်. ဒီပုၢ်ဝဲၢ်သ့ၣ်ဧၢ, တၢ်တဟါညါအံၤ ကဝီၤခိၣ် ဒ်မ့ၢ်ဝဲဒၣ်စးဒိၣ်ဆါလၢဆှံ, အဝဲ ဘိးဘၣ်ယၤတဲဝဲဒၣ်လၢဟဲဘါစ့ၢ်ကီးယွၤ, ဒီးဟ့ၣ်တၢ်ကစီၣ်, ယတဲအီၤ, ပှၤလၢကဟ့ၣ်တၢ်ကစီၣ်စ့န့ၢ်ယၤန့ၣ် အိၣ်အါဂၤ, မ့ၢ်စ့န့ၣ်ဃုထၢလီၤ. အဃိန့ၣ် ယကဟဲ, ဘၣ်ဆၣ်ဒီး ပှၤဂၤမ့ၢ်အိၣ်န့ၣ်န့ၣ် ဟ့ၣ်အီၤ ဃုထၢအီၤဒီးမ့ၢ်ဟ့ၣ်တၢ်ကစီၣ်, အဝဲတဲယတဲပာ်နၤလံ မၤလၢနၤန့ၣ်, အဃိန့ၣ်ဒီး ယစံးဘျုးကစၢ်ယွၤ ဒီးယစံးဘျုးအီၤလၢဝဲဒၣ်ဟ့ၣ်ယတၢ်ဆၢတၢ်ကတီၢ်ဒီးတၢ်ခွဲးတၢ်ယာ်တဟါညါအံၤ, ကစၢ်ယွၤကလုၢ်ကထါ ယစံးကွၢ်အီၤဒီးအဝဲတဲဝဲယၤတၢ်တိာ်ပူၤ ဒ်လံာ်မၤတၢ် ဆၢဒိၣ် 1 ဆၢဖိ 8, ကစၢ်ခရံာ်မၤလီၤအပျဲၢ်အဘီၣ်သ့ၣ်တဖၣ်န့ၣ် လၢကကဲထီၣ်ပှၤအုၣ်အသးလၢကစၢ်ခရံာ်, စးထီၣ်ဝဲဒၣ်လၢဝ့ၢ်ယရူၤၡလ့ၣ်န့ၣ်န့ၣ် တုၤလၢဟီၣ်ခိၣ်အကတၢၢ်. အဃိန့ၣ် တၢ်တဟါညါအံၤ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဆူဘီၣ်ဆါစၢ် ကစၢ်ယွၤကလုၢ်ကထါ လံာ်ယိၤအ့လးဆၢဒိၣ် 1, လံာ်ယိၤအ့လးဆၢဒိၣ် 2 အဆၢဖိ 28, ယွၤကလူလီၤသးမုၢ်စီဆှံ လၢပှၤဆူဘီၣ်ဆါစၢ် ပှၤစူၢ်က့ၤသးပှၢ်, ဒီးတၢ်ပှၤအဂၤဒီးအဂၤသ့ၣ်တဖၣ်န့ၣ်န့ၣ်, ပပှဲၤဒီးယွၤသးစီဆှံဘျီန့ၣ်န့ၣ် ပမၤကစၢ်ယွၤတၢ်မၤလီၤ. တၢ်လၢယအဲၣ်ဒိးတဲတၢ်တဟါညါအံၤ ပှၤသၢဂၤလၢအုၣ်အသးလၢကစၢ်ခရံာ်, တၢတဂၤ စီၤယိၤဟၣ်, လံာ်ယိၤဟၣ်ဆၢဒိၣ် 1 အဆၢဖိ 7, စီၤယိၤဟၣ်ဟဲအုၣ်အသးလၢကစၢ်ခရံာ် တချုးလၢကစၢ်ခရံာ်အိၣ်ဖျဲၣ်ဒံးဘၣ်န့ၣ်, စီၤယိၤဟၣ်န့ၣ်အုၣ်အသး, ဒီးတဲဘၣ်ဃးဒီးကစၢ်ခရံာ်န့ၣ်မ့ၢ်တၢ်ကပီၤ. ပှၤခံဂၤတဂၤ စီၤပ့းတရူး, စီၤပ့းတရူးန့ၣ် အုၣ်အသးလၢကစၢ်ခရံာ်, ခီဖျိလၢစီၤပ့းတရူးဒီးကစၢ်ခရံာ်န့ၣ်န့ၣ် မၤစ့ၢ်ကီးတၢ်သးခုကစီၣ်, လဲၤစ့ၢ်ကီးအီၣ်စ့ၢ်ကီး မၤစ့ၢ်ကီးတၢ်အဃိဒီး စီၤပီလူးန့ၣ်ထံၣ်ဝဲဒၣ်လၢကစၢ်ခရံာ်န့ၣ်ဘၣ်တၢ်မၤစံၤအီၤ, ဒီးကစၢ်ခရံာ်န့ၣ်သမူအီၤ, အန့ၣ်န့ၣ်စီၤပ့းတရူးအုၣ်အသး. ဒီးပှၤသၢဂၤတဂၤ စီၤပီလူး, စီၤပီလူးအုၣ်အသးလၢကစၢ်ခရံာ်, လၢကစၢ်ခရံာ်ကဲထီၣ်လၢမူခိၣ်လံ, ဘၣ်ဆၣ်ပာ်လီၤတဲာ်ယွၤသးစီဆှံအဃိဒီး စီၤပီလူးန့ၣ်အုၣ်အသးလၢကစၢ်ခရံာ်, လၢကစၢ်ခရံာ်မၤတၢ်လီၤလိၢ်လီၤလးသ့ၣ်တဖၣ်န့ၣ် လၢနီၢ်ကစၢ်အဂီၢ်, ဒီးအဝဲထံၣ်ဘၣ်ကစၢ်ခရံာ်, ဒီးမၤတၢ်အါမံၤ, ဒီးစီၤပီလူးအုၣ်အသးဒူဒူ လံာ်မၤတၢ် 25 န့ၣ် တုၤဒၣ်ဝဲဒၣ်လၢတၢ်ခိၣ်တၢ်နၢ်အမဲာ်ညါ အုၣ်အသးဒီးကွဲမုာ်တၢ်ခိၣ်တၢ်နၢ် လၢကသ့ၣ်ညါကစၢ်ခရံာ်. ဒီပုၢ်ဝဲၢ်သ့ၣ်ဧၢ, တၢ်တဟါညါအံၤ ပတမ့ၢ်ပပိာ်ကစၢ်ခရံာ်အခံ, ဒ်စီၤပ့းတရူးပိာ်ကစၢ်ခရံာ်အခံဒီး ကစၢ်ခရံာ်တဲဘၣ်လၢသုကမ့ၢ်ယပှၤအုၣ်အသး, နၤဒီးပှၤလၢတၢ်ဆၢကတီၢ်ခဲအံၤန့ၣ်န့ၣ် ပကစူၢ်က့ၤတၢ်ကတိၤလၢပကစံးဆၢက့ၤကစၢ်ခရံာ်, လၢယကမ့ၢ်ပှၤအုၣ်အသး, မ့တမ့ၢ်ယၤ ယကမ့ၢ်ပှၤအုၣ်အသးလၢကစၢ်ခရံာ်, တမ့ၢ်လၢကစၢ်ခရံာ်ကတိၤတၢ်တဂၤဘၣ်. အခဲအံၤန့ၣ် ပဘၣ်ကတိၤက့ၤဒၣ်လၢကစၢ်ခရံာ်, ကစၢ်ခရံာ်ဧၢ, ယၤယကမ့ၢ်ပှၤအုၣ်အသးလၢနၤ, မ့မ့ၢ်လၢညါန့ၣ်န့ၣ် ကစၢ်ခရံာ်ကတိၤတၢ်ဒီးအပျဲၢ်အဘီၣ် လၢသုကမ့ၢ်ပှၤအုၣ်အသး, မ့မ့ၢ်လၢခဲအံၤန့ၣ်န့ၣ် လၢယၤယကမ့ၢ်ပှၤအုၣ်အသး. လံာ်ကတိၤဒိ 24, 25, လံာ်ကတိၤဒိ 14, 25, လံာ်ကတိၤဒိ 14, 25, ပှၤအုၣ်အသးလၢတၢ်မ့ၢ်တၢ်တီန့ၣ်န့ၣ် ဟ့ၣ်ပှၤတၢ်မူလီၤ. ပှၤအုၣ်အသးလၢတၢ်မ့ၢ်တၢ်တီန့ၣ် ဟ့ၣ်ပှၤတၢ်မူလီၤ. ဒီးဝဲစ့ၢ် တၢ်ဆၢကတီၢ်ခဲအံၤ ပှၤလိၣ်ဘၣ်တၢ်မူ ဒ်မ့ၢ်ဝဲဒၣ် သးစီၤမူလၢကမူဝဲဒၣ်လီၤထူလီၤယိာ်န့ၣ်န့ၣ် အါမး. ကစၢ်ယ့ၣ်ၡူးခရံာ် လိၣ်ဘၣ်ဝဲဒၣ်လၢနၤဒီးယၤ လၢပကဘၣ်အုၣ်က့ၤပသးလၢကစၢ်ယ့ၣ်ၡူးခရံာ် ဘၣ်ဃးဒီးတၢ်မူအထူအယိာ်လၢခရံာ်ဟ့ၣ်လီၤလီၤပှၤတခါအံၤ ဘၣ်ဆၣ်ဒီး တၢ်လၢပကအုၣ်ပသးလၢကစၢ်ခရံာ်န့ၣ် လၢကစၢ်ခရံာ်အဂီၢ်န့ၣ်န့ၣ် အိၣ်ဝဲဒၣ်ခံခါ, တၢတခါန့ၣ်န့ၣ် အုၣ်ပသးလၢတၢ်အီၣ်လံာ်အီၣ်လီ ခီပညီန့ၣ်န့ၣ် တုၤတၢ်ဆၢကတီၢ်ဘၣ်န့ၣ်န့ၣ် ပှၤတဂၤန့ၣ်တမ့ၢ်တၢ်မူ, တၢ်သ့ၣ်ညါမ့ၢ်အိၣ်ထီၣ်စ့ၢ်ကီး တၢ်ပှၤသံကွၢ်ဝ့ၤသံကွၢ်ဝီၤန့ၣ်န့ၣ် အဝဲန့ၣ် တအုၣ်အသးလီၤတံၢ်လီၤဆဲးလၢၤဘၣ်. မ့မ့ၢ်ပှၤအုၣ်အသးလၢတၢ်မ့ၢ်တၢ်တီလီၤတံၢ်လီၤဆဲးန့ၣ်န့ၣ် ပှၤသ့ၣ်ညါအါဘျီ ပှၤသံကွၢ်အါဘျီနာ်က့ ဘၣ်ဆၣ်ဒီး မ့မ့ၢ်တၢ်သံဆၢလၢမ့ၢ်တၢ်မ့ၢ်တၢ်တီန့ၣ် ပှၤတဂၤန့ၣ်န့ၣ် ထူၣ်ဖျဲးဒီးန့ၢ် န့ၢ်တၢ်မူ တဘၣ်တၢ်မၤစံးဘၣ်. အဃိန့ၣ် တၢ်လၢယအဲၣ်ဒိးတဲလၢမုၢ်ဟါညါအံၤန့ၣ် ပဝဲဒၣ်နၤဒီးယၤအံၤန့ၣ်န့ၣ် ကြၢးလၢပဘၣ်ဆၢတဲာ်လီၤပသးလၢယၤ ယကမ့ၢ်ပှၤလၢအုၣ်အသးလၢကစၢ်ခရံာ်. ယဆ့ၣ်နီၤလၢယလဲၤ နံၣ် 2001, 2001 န့ၣ်န့ၣ် ကီၢ်ကၠီၣ်တဲၣ်ဒီဘ့ၣ်ညါန့ၣ်န့ၣ် ပှၤမၢဝဲဒၣ်ဆူဘီၣ်ဆါကၢ် လဲၤထီၣ်တၢ်မၤလိာ်ကီးလၢ YMCA ဖဲန့ၣ်အခါန့ၣ်န့ၣ် ပှၤလဲၤအဂၤ 1000 လၢဘီကီပူၤလၢစရၣ်ဘူရံန့ၣ် လၢပှၤဂၤ 1000 အကျါန့ၣ်န့ၣ် မုၢ်ဟါ ဒ်သိးတၢ်တဟါညါအံၤ ပှၤပၢလီၤဆ့ၣ်နီၤန့ၣ်န့ၣ် တဲလီၤဝဲဒၣ်, တဲဝဲဒၣ် လၢပှၤဂၤ 1000 အကျါအံၤန့ၣ် မ့ၢ်မတၤတဂၤလဲၣ်လၢဆၢတဲာ်လီၤအသးလၢကအုၣ်အသးလၢကစၢ်ခရံာ်အဂီၢ် ပှၤပာ်တၢ်ဆၢလၢကတီၢ် 5 မံးနံး, ယကွၢ်ပှၤလဲၤထီၣ်အိၣ်တဂၤ ခံဂၤ သၢဂၤ လွံၢ်ဂၤ, ယဲယအိၣ်လၢပှၤကျါတဂၤန့ၣ်, ယအိၣ်လၢပှၤကျါတဂၤယဲဒီး ယလဲၤထီၣ်တဂၤစ့ၢ်ကီး, ပှၤဒွးဝဲဒၣ်ခဲလၢာ်န့ၣ်န့ၣ် အိၣ် 25 ဂၤ, ပှၤဂၤ 1000 န့ၣ် အိၣ် 25 ဂၤ, လၢပှၤဂၤ 25 ဂၤအကျါန့ၣ် ယပာ်ဒီးယၤတဂၤန့ၣ် ဒီးလၢပာ်ဒီးယၤတဂၤအဃိန့ၣ် ပလဲၤထီၣ်ဝံၤန့ၣ် ပှၤဃ့ဘါထုကဖၣ်တၢ်ဒီးကစၢ်ယွၤတဲဝဲဒၣ်လၢပှၤ 25 ဂၤန့ၣ် ကမ့ၢ်ဆၢတဲာ်လီၤအသးလၢကမ့ၢ်ပှၤအုၣ်အသးလၢကစၢ်ခရံာ်လီၤ. ဝံၤ ယဟဲက့ၤထီၣ်, ယက့ၤဖျီယသး, ယဖျီယသးဝံၤ တၢ်ဆၢတဲာ်လီၤသးလၢကအုၣ်သးလၢကစၢ်ခရံာ်တခါန့ၣ် ကဲထီၣ်က့ၤတၢ်ဆါဒ့ဒီလံ, အိၣ်ဒီးဟံၣ်ဒီးဃီ, အိၣ်ဒီးမၤ, လိၣ်ဘၣ်တၢ်ဆိတၢ်စွဲ, လိၣ်ဘၣ်ဟံၣ်, လိၣ်ဘၣ်မီတကါ, လိၣ်ဘၣ်တၢ်အါမံၤအိၣ်ဒီးဖိဒီး, လိၣ်ဘၣ်ဒီးဖိ, အတၢ်မၤစၢၤသ့ၣ်တဖၣ် ဆါဒ့ဒီလံ. ဖဲန့ၣ်အခါန့ၣ်န့ၣ် စးထီၣ်ဃုတၢ်မၤလၢ NGO တၢ်မၤ, ကၠူဆွဲန့ၣ် ကွၢ်လံာ်စီဆှံ ကၠူစ့ၣ်န့ၣ် ဃုတၢ်မၤလၢ NGO, ကွၢ်တၢ်မၤလၢခးလဲလၢကန့ၢ်စ့အါ, ကွၢ်တၢ်မၤလၢခးလဲဒ်သိးလၢကချုးပှၤခံ, ကစၢ်ယွၤကလုၢ်ကထါဟဲက့ၤကဒီး ယအၢၣ်လီၤလၢယကအုၣ်ယသးလၢကစၢ်ခရံာ်, ဘၣ်ဆၣ်ဒီးဖဲန့ၣ်န့ၣ် ဒ့ဒီလံ, ဒ့ဒီလၢတၢ်အၢၣ်လီၤလီၤ. အဃိန့ၣ် တၢ်မၤနၢၤလၢယမၤနၢၤလၢယတၢ်အၢၣ်လီၤန့ၣ်န့ၣ် မ့ၢ်ဝဲဒၣ်လၢတၢ်သန့ၤသးန့ၢ်ကစၢ်ယွၤစ့ၢ်ကီး ယဖးလံာ်စီဆှံကိးမးနံၤဒဲး, တုၤဒၣ်လၢယမါန့ၣ်ကူၣ်ဖဲယၤ, တဲဝဲနဖးလံာ်စီဆှံအါတလၢ, နတဃုအီၣ်တၢ်အီၣ်တၢ်အီလၢၤဘၣ်, တအီၣ်ဘၣ်တၢ်ဘၣ်. မ့ၢ်စ့န့ၣ် ကျီက့ၤနလံာ်စီဆှံန့ၣ်တဲယၤ. ယဖးလံာ်စီဆှံ, ယဃ့ဘါထုကဖၣ်တၢ်, တုၤမ့ၢ်လၢ ယွၤကလုၢ်ဟဲဝဲလၢနတနာ်အီၤစ့ၢ်ဘၣ်, တဲဝဲဒၣ်. စးထီၣ်လၢနဖုနလုၢ်အီၤ, စးထီၣ်လၢနမိၢ်နပၢ်နလုၢ်အီၤ, နတနာ်အီၤစ့ၢ်ဘၣ်. ယတၢၤက့ၤတၢ်မၤလၢယဃုအီၤခဲလၢာ်ခဲဆ့, ယတၢၤက့ၤတၢ်မၤခဲလၢာ်ခဲဆ့, လၢတၢၤက့ၤတၢ်မၤန့ၣ်န့ၣ် ကွၢ်က့ၤလၢခိၣ်ဃၢၤန့ၣ်န့ၣ် ပှၤဒီမါတကး နဲနဟါလၢခီၣ်ဒံး, ပှၤကအိၣ်လၢဟံၣ် နဲနဟါငါအိၣ်ကဟံၣ်ဒံး တုၤဒၣ်လဲာ်လၢပှၤကိးယၤလၢ ဇိၤန့ၣ်န့ၣ် လၢယိၤကျိာ်န့ၣ် ပှၤကိးလၢ อาจารย์ประหยัด, တၢ်လၢ อาจารย์ประหยัด န့ၣ်န့ၣ် စံးတၢ်န့ၣ် သရၣ်တဂၤန့ၣ်န့ၣ် တံၤတကျါတၢၢ်လီၤ, သရၣ်တဂၤန့ၣ်တံၤတကျါတၢၢ် တဲဝဲဒၣ်, ပှၤဟးဒီမါတကးလၢတၢ်ဟးဒီမါတကူန့ၣ် တဲကိးယၤန့ၣ် တဲဝဲ, တဲယၤယကဲသရၣ်လၢအတံၤ, လၢဝဲစ့ၢ်တမ့ၢ်ကဲပှၤလၢအတံၤဘၣ်, ဘၣ်ဆၣ်ဒီးယွၤန့ၣ် ဆိၣ်လိာ်ပှၤ လၢပကဒိၣ်ထီၣ်လၢပကသ့ၣ်ညါအုၣ်ကစၢ်လၢကစၢ်ယွၤ မ့မ့ၢ်တနံၤညါအံၤ ယဒၢအိၣ်, ယမီတကါအိၣ်, ယစံၣ်အိၣ်, ယဖိထီၣ်ကၠိယလီန့ၣ်, ယကဲထီၣ်ပှၤဆၢတဲာ်လီၤအသးလၢယအုၣ်ယသးလၢကစၢ်ယွၤစ့ၢ်ကီး, ဒီးတဟါညါယအဲၣ်ဒိးအုၣ်ယသးလၢနၤကိးဂၤဒဲး, ဒ်မ့ၢ်သူၣ်ဘီၣ်သးစၢ် နကအၢၣ်လီၤဘၣ်ကစၢ်ယွၤလံ, ဘၣ်ဆၣ်ဒီး နသးဒ့ဒီကအိၣ်ထီၣ်, နသးဒ့ဒီကအိၣ်ထီၣ်န့ၣ်န့ၣ် နကထံၣ်တၢ်လၢနခိၣ်နဃၢၤသ့ၣ်တဖၣ်န့ၣ် မ့ၢ်တၢ်သးဒ့ဒီလၢ နအၢၣ်လီၤနသးလၢနကအုၣ်နသး ဘၣ်ဆၣ် ပှၤတနီၤနီၤန့ၣ်န့ၣ် အတၢ်သးဒ့ဒီတအိၣ်ဘၣ်, ဘၣ်ဆၣ်ဒီးအုၣ်အသးလၢတၢ်ကဘျံးကဘျၣ်, တဲကစၢ်ယွၤယ့ၣ်, မူစံယ့ၣ် အိၣ်အါဒိၣ်မး, အုၣ်အသးလၢကစၢ်ယွၤလၢဟံၣ်န့ၣ်အိၣ်တဂၤ, ရိၣ်လံာ်စီဆှံဘၣ်ရၣ်န့ၣ် တၢ်အိၣ်ဖှိၣ်သရၣ်, ဃ့ပြၢဒီးတၢ်အိၣ်ဖှိၣ်သရၣ်, ဘၣ်ဆၣ်အတၢ်အိၣ်မူအိၣ်ဂဲၤန့ၣ်န့ၣ် တဒ်သိးပှၤကဲထီၣ်ယွၤတၢ်ကပီၤ, စီၤယိၤဟၣ် ဟ့ၣ်အုၣ်အသးတဲဝဲဒၣ်လၢ ခရံာ်န့ၣ်ကဟဲဒီးကဲထီၣ်တၢ်ကပီၤ, ဘၣ်ဆၣ်ဒီးတၢ်အိၣ်မူန့ၣ် တလီၤဂာ်ဒ်ပှၤတၢ်ကပီၤတၢ်အိၣ်မူ, လီၤဂာ်ဒ်ပှၤအိၣ်လၢတၢ်ခံးကျါတၢ်အိၣ်မူ, အဃိန့ၣ်ယတဲထီဘိ ပတၢ်အိၣ်မူအံၤန့ၣ် တုၤမ့ၢ်လၢပအၢၣ်လီၤဆၢတဲာ်ပသးလၢကစၢ်ယွၤလၢ ပကအုၣ်ပသးလၢကစၢ်ယွၤန့ၣ်န့ၣ် ပကဘၣ်ထံၣ်ဝဲဒၣ်တၢ်ကပီၤလၢပပူၤလီၤတံၢ်လီၤဆဲး, တမ့ၢ်ဒ့ဒီဘၣ်. နတမၤနာ်က့ၤတၢ်အိၣ်ဖှိၣ်သရၣ်တၢ်မၤ, နတမၤနာ်က့ၤတၢ်သးခုကစီၣ်တၢ်မၤ, နမၤတၢ်လၢ NGO တၢ်မၤ, နမၤတၢ်မုၢ်ဆ့ၣ်မုၢ်ဂီၤ, ဘၣ်ဆၣ် နမ့ၢ်အုၣ်နသးလၢကစၢ်ခရံာ်န့ၣ် နတၢ်အိၣ်မူန့ၣ် ကဘၣ်မ့ၢ်တၢ်ကပီၤလီၤတံၢ်လီၤဆဲး တမ့ၢ် တၢ်ခံးဒီးတၢ်ကပီၤဒ်ပှၤကွၢ်ဖျါတ့ၢ်တဖျါတ့ၢ်လၢမုၢ်ဟါလီၤန့ၣ် စုတမ့ၢ်ဒ်န့ၣ်. အဃိန့ၣ် အအံၤမ့ၢ်တၢ်လၢအရ့ဒိၣ်အကါဒိၣ်ဒိၣ်မး, တုၤမ့ၢ်ပအိၣ်ဂၢၢ်ဆိးကျၢၤလၢပကအုၣ်ပသးဒီးကစၢ်ယွၤ, ပကကဲပှၤအုၣ်အသးဒီးကစၢ်ယွၤလီၤတံၢ်လီၤဆဲးန့ၣ်, နကထံၣ်ဘၣ်ဒီးတၢ်အါမံၤ ပှၤတနီၤနီၤမ့ၢ်ဝဲဒၣ်ပှၤထူးပှၤတီၤ လၢနကဘၣ်အုၣ်အသးဒီးကစၢ်ယွၤလၢန့ၣ်, ပှၤတနီၤနီၤမ့ၢ်ဝဲဒၣ်ပှၤအိၣ်ဒီးအလီၢ်အလၤလၢနကဘၣ်အုၣ်အသးဒီးကစၢ်ယွၤ, ပှၤတနီၤနီၤမ့ၢ်ဝဲဒၣ်ပှၤလၢအလံၤကျိ လၢတပိာ်ကျဲပိာ်ပူၤဘၣ် နကဘၣ်အုၣ်အသးဒီးကစၢ်ယွၤ, တၢ်အိၣ်အါမံၤဒိၣ်မး, ဘၣ်ဆၣ်ဒီး ကစၢ်ယွၤကလုၢ်ကထါ ပာ်ဖျါဝဲဒၣ်နခီလီၤတံၢ်လီၤဆဲးလံ, ယွၤကလူလီၤအသီမုၢ်သီဆံးဒီးကဟ့ၣ်နၤလၢတၢ်စိတၢ်ကမီၤ, နမ့ၢ်အိၣ်ဂၢၢ်ဆိးကျၢၤဆၢတဲာ်လီၤနသးလၢနမ့ၢ်ပှၤအုၣ်အသးဒီးကစၢ်ယွၤန့ၣ်န့ၣ်, တၢ်စိတၢ်ကမီၤတခါန့ၣ် အိၣ်လၢနပူၤ, ဒီးတုၤတၢ်စိတၢ်ကမီၤအိၣ်လၢနပူၤန့ၣ်, ပှၤထူးပှၤတီၤကပာ်ကဲနၤ, ပှၤအိၣ်ဒီးလီၢ်လၤလၢပတီၢ်ထီကပာ်ကဲနၤ, ပှၤလၢအိၣ်လၢတပိာ်ကျဲပိာ်ပူၤဘၣ်ကပာ်ကဲနၤ, ဘၣ်ဆၣ်ဒီး နဘၣ်အိၣ်ဂၢၢ်ဆိးကျၢၤလၢတၢ်ကပီၤဒ်သိး ယိၤဟၣ်တဲဝဲဒၣ်လၢခရံာ်မ့ၢ်တၢ်ကပီၤန့ၣ် ခရံာ်အတၢ်ကပီၤကဘၣ်အိၣ်လၢနပူၤလီၤတံၢ်လီၤဆဲး. အဃိန့ၣ် အအံၤန့ၣ်မ့ၢ်တၢ်လၢယအဲၣ်ဒိးတဲဂ့ၢ်ဝဲဒၣ်နၤယၤကိးဂၤဒဲး, ဘၣ်မနုၤလဲၣ်, လၢတနံၤညါအံၤ ပဘၣ်အၢၣ်လီၤပသးလၢယၤ, ယကအုၣ်က့ၤယသးလၢကစၢ်ခရံာ်လီၤ. တမ့ၢ်လၢသုလၢၤဘၣ်, တမ့ၢ်လၢကစၢ်ခရံာ်မၢပှၤလၢၤဘၣ်. ခီနီၣ်အံၤန့ၣ် လၢပကစံးဆၢကစၢ်ခရံာ်န့ၣ် ယၤ, ယကအုၣ်က့ၤယသးလၢကစၢ်ခရံာ်လီၤ. အအံၤမ့ၢ်တၢ်လၢယအဲၣ်ဒိးတဲဝဲဒၣ် လံာ်ခံတံၤမသ့း, ပကထံၣ်ဘၣ်မူ, လံာ်ခံတံၤမသ့း အဆၢဒိၣ် 1 အဆၢဖိ 8 တဲဝဲလဲၣ်, မဲာ်ဆှးလၢနကအုၣ်နသး လၢခရံာ်အဂီၢ်တဂ့ၤ. စီၤပီလူးတဲက့ၤစီၤတံၤမသ့းတဲဝဲဒၣ် မဲာ်ဆှးလၢနကအုၣ်နသးလၢခရံာ်အဂီၢ်တဂ့ၤ. အိၣ်တဘျီယမၤတၢ်သးခုကစီၣ် ဒီးယကဘၣ်လဲၤတဲတၢ်သးခုကစီၣ်ဒီးပလံၤ, ယိၤပလံၤတဂၤ, ယလဲၤန့ၣ် ယကတဲကီးလၢတၢ်သးခုကစီၣ်န့ၣ်န့ၣ် ယကတဲဒ်လဲၣ် ပှၤတဂၤ ကဲပလံၤက့ၤ ဒီးအတၢ်ထူးတၢ်တီၤအိၣ်အါမံၤယၤန့ၣ် ယလဲၤယကတဲ ယတဲတဘၣ်, ယကဘၣ်ထုကဖၣ်တၢ်ခဲလၢာ်, မုၢ်တနံၤကစၢ်ယွၤဆှၢယၤ ယတံၤသကိးတဂၤ လၢအဟဲဟီၣ်အိၣ်ယၤဒီးယကွဲးအီၤ ယတဲလဲၤတဲမုၢ်ပှၤတဂၤအံၤ, အဝဲလဲၤဒီးယကွၢ်ဒီးတဲဒၣ်ဝဲဒၣ်ညီညီ, တဲလံာ်စီဆှံ တဲဝဲဒၣ်လၢသုးခိၣ်တဂၤ အတၢ်ဖိဆိက့ဝံၤဒီးတၢ်လိၣ်ဘၣ်တၢ်မၤစၢၤ အတၢ်လဲၤအိၣ် ကစၢ်ခရံာ် ဒီးကစၢ်ခရံာ်မၤစၢၤအီၤဒ်န့ၣ်ဒ်န့ၣ် ကနၣ်ဒီးဝဲဒၣ် ကနၣ်ကနၣ်ကနၣ်ဝဲဒၣ်, ဒီးတၢ်ခါအံၤတၢ်ကံဒံလီၤ, ယဆိကမိၣ်လီၤန့ၣ် ယကတဲကီးလၢကလဲၤ ဒ်သိးလၢကနၣ်ဝဲစ့ ကနၢ်ပၢၢ်ဝဲစ့ အဃိန့ၣ် အအံၤမ့ၢ်တၢ်တခါလၢယအဲၣ်ဒိးတဲကနၤ, ပမ့ၢ်ဆၢတဲာ်လီၤပနီၢ်ကစၢ်လၢယၤ ယကအိၣ်ယသးလၢကစၢ်ခရံာ်လီၤ. ခရံာ်အတၢ်စိတၢ်ကမီၤလၢပာ်လီၤတဲာ်ဝဲဒၣ် ဒ်န့ၣ်ယွၤအသးစီဆှံန့ၣ် ကတိစၢၤမၤစၢၤပှၤလၢပကအိၣ်သး, အဃိန့ၣ်ဒီးဒိဝဲစ့ၢ်ဧၢ, တၢ်ဆၢတၢ်ကတီၢ်တအါဘၣ်, ယကမၤဒံးလီၤ. လံာ်တၢ်လီၣ်ဖျါ ဆၢဒိၣ် 3 အဆၢဖိ 14 ကဲထီၣ်ပှၤကအုၣ်အသးလၢအတီအလိၤ ဒီးအမ့ၢ်အတီတက့ၢ်. ကဲထီၣ်ပှၤကအုၣ်အသးလၢအတီအလိၤဒီးအမ့ၢ်အတီန့ၣ်တက့ၢ်. တုၤမ့ၢ်ပအၢၣ်လီၤ ဒီးပကတိၤတၢ်ဒီးကစၢ်ခရံာ်လၢယၤလီၤ, ပဆၢတဲာ်လီၤပသးလၢပကမ့ၢ်ပှၤကအုၣ်အသးန့ၣ်န့ၣ်, မၤအီၤတီတီလိၤလိၤ, တုၤဒၣ်လဲာ်လၢ ပန့ၢ်အိၣ်ဝံၤဘၣ်လၢဟီၣ်ခိၣ်တက့ၢ်. လီၤဆီဝဲဒၣ်တဟါညါအံၤ, ဒ်အမ့ၢ်ဆူၣ်ဘီၣ်သးစၢ်သ့ၣ်တဖၣ်န့ၣ်, ယအဲၣ်ဒိးကတိၤတၢ်ဒီးနၤဒီးဟ့ၣ်ဂံၢ်ဟ့ၣ်ဘါဒီးသု. တၢ်အိၣ်ဖှိၣ်ခဲအံၤန့ၣ်, ပလိၣ်ဘၣ်က့ၤ တၢ်ဖံးတၢ်မၤလၢဆူၣ်ဘီၣ်သးစၢ်ပဖီၣ်ထီၣ်က့ၤဝဲဒၣ်အကျိၤ အိၣ်အါကျိၤဒိၣ်မး. ထီဘိယက့ၤယတဲဂီၤ, ပှၤတလုာ်ဃီဒီးယၤအံၤန့ၣ်န့ၣ် အနံၣ်အိၣ် 50 တဘျီဃီဒီးယၤအံၤ ယတဲအံၤကိးမီၤတကီးန့ၣ်, ယတဲဝဲသုတကျါန့ၣ် ကြၢးလၢသုဘၣ်ကဲထီၣ်က့ၤတၢ်အိၣ်ဖှိၣ်စူၢ်က့ၤသးပှၢ်, သုဘၣ်ကဲထီၣ်က့ၤပှၤဖီၣ်ထီၣ်က့ၤတၢ်အိၣ်ဖှိၣ်တၢ်ဖံးတၢ်မၤလံ. ဘၣ်ဆၣ်ဘၣ်မနုၤလဲၣ် သုတဖီၣ်ထီၣ်သုတမၤန့ၣ်ဘၣ်. တဲဝဲဒၣ်လၢမၤတသ့ဘၣ်, တဲဝဲဒၣ်မၤတသ့ဘၣ်. အဃိန့ၣ် တၢ်တဟါညါအံၤ ယအဲၣ်ဒိးကတိၤတၢ်ဒီးပဝဲဒၣ်နၤယၤကိးဂၤဒဲး, ကဲထီၣ်က့ၤပှၤကအုၣ်အသးလၢကစၢ်ယွၤအဂီၢ်, တၢ်လၢပမၤတသ့ဘၣ်န့ၣ် ပမ့ၢ်ဟံးလီၤလီၤပသးလၢကစၢ်ယွၤလီၤတံၢ်လီၤဆဲးန့ၣ်, ယွၤအတၢ်စိတၢ်ကမီၤလၢအပာ်တ့ၢ်ပှၤန့ၣ် ကမၤစၢၤပှၤ လၢအပူၤကွံာ်နဘၣ်တၢ်ဒုးဒွဲၣ်, တုၤယွၤဟ့ၣ်က့ၤနၤတၢ်စိတၢ်ကမီၤန့ၣ်, နကဘၣ်က့ၤ တၢ်ပတြၢၤလီၤက့ၤနၤ, ဒီးယွၤကတိၤတၢ်ဘၣ် ယတၢ်အိၣ်မူပူၤ, ယတဲကစုတဘူၣ်ဘၣ်. ဘၣ်မနုၤလဲၣ်န့ၣ်န့ၣ် ယတဲကစုတဘူၣ်ဘၣ်န့ၣ်, ယမၤလိလံာ်စီဆှံဖျိထီၣ် ယမၤတၢ်သးခုကစီၣ်နံၣ် 20 န့ၣ်န့ၣ် တၢ်အိၣ်ဖှိၣ်တနာ်ယၤလၢမ့ၢ်ယက့ၤစံးဒ်တဲလီၤလၢတၢ်အိၣ်ဖှိၣ်ပူၤဘၣ်. အဃိန့ၣ် နကဘၣ်နၢ်ပၢၢ်အီၤ, တၢ်လၢယဟဲတဲဒၣ်လၢနၤတဟါညါအံၤန့ၣ် ဘၣ်တဘၣ်သုကဂ့ၤန့ၢ်ယၤကိးဂၤဒဲး, လၢပှၤကျါလၢ လၢပကျါလၢမုၢ်တဟါညါအံၤန့ၣ် ဘၣ်တဘၣ်ယကမ့ၢ်ပှၤလၢအအၢကတၢၢ်လၢအပူၤကွံာ်, ဘၣ်ဆၣ်ဒီး လၢကစၢ်ယ့ၣ်ၡူးခရံာ်အဘျုးအဖှိၣ်, လၢကစၢ်ယ့ၣ်ၡူးခရံာ်အတၢ် အတၢ်ပှ့ၤကယၤလၢအဆူၣ်အဃိန့ၣ်ဒီး ယသ့ၣ်ညါအီၤလီၤတံၢ်လီၤဆဲးအဃိန့ၣ်ဒီး တၢ်တနံၤညါအံၤ တၢ်ဒုးဒွဲၣ်လၢအပူၤကွံာ် ကဲထီၣ်က့ၤတၢ်စံးထီၣ်ပတြၢၤ ခီဖျိလၢယွၤဒိက့ၤတၢ်လၢအပူၤလၢယတၢ်အိၣ်မူ ဒီးဝဲစ့ၢ်ဧၢ, ယဟးလၢပှၤဟံၣ် ပှၤကိးယၤလၢထွံၣ်, ပှၤတဲလၢထွံၣ်တဒုန့ၣ် အဟးထီၣ်ဘၣ်တၢ်, ခီနီၣ်အံၤ ပှၤကိးက့ၤလၢသရၣ်လၢအပူၤကွံာ် ခဲအံၤပှၤကိးက့ၤလၢသရၣ်ဒိၣ်, အဃိန့ၣ်ဒီး နမ့ၢ်ဘၣ်တၢ်ဒုးဒွဲၣ်တမံၤဂ့ၤတမံၤဂ့ၤ လၢအပူၤကွံာ်န့ၣ်, ယသ့ၣ်ညါက့ၤကစၢ်ခရံာ်, ဒီး စံးဆၢက့ၤကစၢ်ခရံာ်လၢ ကစၢ်ခရံာ်ဧၢ, ယၤအံၤလီၤ, ယကမ့ၢ်ပှၤအုၣ်က့ၤအသးလၢနၤနဂီၢ်လီၤ. ဒီးလဲၤတၢ်လီၢ်တတီၤဒီးတတီၤန့ၣ်န့ၣ် အုၣ်က့ၤနသးလၢကစၢ်ယ့ၣ်ၡူးခရံာ်အတၢ်မၤဝံၤ, ဒ်မ့ၢ်ကစၢ်ခရံာ်အဘျုးအဖှိၣ်လၢအဘၣ်တ့ၢ်ပှၤလၢတနံၤညါအံၤန့ၣ်န့ၣ်, အုၣ်က့ၤပသး ဒီးပကထံၣ်ဘၣ်က့ၤ ပှၤအါဒိၣ်မး လၢကက့ၤက့ၤလၢတၢ်ကပီၤဒီး မ့ၢ်က့ၤသးသမူ, ဒ်မ့ၢ်ကစၢ်ယွၤကလုၢ်ကထါတဲဝဲဒၣ်န့ၣ်, ပှၤလၢအုၣ်အသးလၢတၢ်မ့ၢ်တၢ်တီန့ၣ်န့ၣ်, ဟ့ၣ်ဒံးပှၤသးစူၤမုာ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပဒၣ်ကိးဂၤဒဲးတက့ၢ်. တၢ်ဘျုး.